ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ ပကလဲၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးအိၣ်ဝဲဒၣ်တဘျုးပတီၢ်ညါ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုးန့ၣ် ကအိၣ်ဝဲဒၣ်တၢတပတီၢ်န့ၣ် ကဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ်တၢ်ဂ့ၢ်တၢ်ကျိၤ လၢပသ့ၣ်ညါဝဲဒၣ်လၢ DKBA အသိလ့ၣ်လၢမဟါကအပူၤကွံာ် လါနိၣ်ဝ့ဘၢၣ်ထီၣ် 4 သီ ကလဲၤဝဲဒၣ်လၢ တၢ်ကမၤလၤကပီၤဝဲ ကညီကီၢ်စဲၣ်မုၢ်နံၤ လၢသုးမီၤစိရိၤ ပဒိၣ်ပပှၢ်သ့ၣ်တဖၣ်တီခိၣ်ရိၣ်မဲဖဲဝ့ၢ်ဖၣ်အါန့ၣ် လၢတၢ်ကမၤလၤကပီၤဝဲကညီကီၢ်စဲၣ်မုၢ်နံၤ ပှဲၤထီၣ်ဝဲဒၣ် အဝဲ ပှဲၤထီၣ်ပှဲၤဂီၢ်တဂီၢ် 68 ဂီၢ်တဂီၢ်န့ၣ်မ့ၢ်နီၤ. အဃိတၢ်ဒီးတၢ်ဂ့ၢ်လၢကဲထီၣ်တ့ၢ်အသးအံၤန့ၣ် ပကနၢ်ဟူဘၣ်စ့ၢ်ကီးတၢ်ကစီၣ်ဟးထီၣ်ဝဲဒၣ်လၢ တၢ်ကစီၣ်ဟးထီၣ်တဘျုးတီၤလံ ဒီးသနာ်က့တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ယနံၤညါယနုာ်လီၤဖးဝဲလၢ page အတၢ်ကွဲးတခါမ့ၢ်နီၤ လၢဘၣ်တၢ်ကွဲးလီၤဝဲဒၣ်လၢကိးဝဲဒၣ်လၢအဝဲ သွေးသစ် တၢ်ကစီၣ်န့ၣ် ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ ဒီးပမ့ၢ်ကနၣ်လၢ KNC အပာ်ဖျါထီၣ်ဝဲစ့ၢ်ကီးန့ၣ် ပကနၢ်ဟူဘၣ်စ့ၢ်ကီးဝဲဒၣ်ဒီးဝဲဒၣ်ဖဲန့ၣ် ဒီးသုးခိၣ်ရွှေဝါအတၢ်ကလုၢ်သ့ၣ်တဖၣ်အိၣ်ဖဲန့ၣ်ခဲလၢာ်လီၤ. သနာ်က့တၢ်ဂ့ၢ်တၢ်ကျိၤလၢ အဝဲတၢ်ပာ်ဖျါဝဲလၢ KNC ဒီးတၢ်ဂ့ၢ်တၢ်ကျိၤတၢ်ပာ်ဖျါလၢအံၤန့ၣ် အဝဲလီၤဆီလိာ်သးအိၣ်တစဲးဖိလီၤ. လီၤဆီလိာ်သးအိၣ်တစဲးဖိနီၤ. ကတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တခါ ဒီးတၢ်ကစီၣ်လၢခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးဒူသထူကီၢ်ရ့ၣ်လၢသုးက့တၢတပၤ တၤဆၣ်ဖိသၢဂၤယီၢ်ဘၣ်ဝဲဒၣ်မ့ၣ်ပိၢ် ဒီးသံဝဲဒၣ်အဂ့ၢ်မ့ၢ်နီၤ. ဒီးတၢ်ကစီၣ်လီၢ်ခံကတၢၢ်တခါလၢယကတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ KNU လီၢ်ခၢၣ်သးထုးထီၣ်ပာ်ဖျါထီၣ်ကဒီးဝဲလံာ်အသီတဘ့ၣ်လၢတၢ်မၤဝဲဒၣ် အဝဲဒၣ် တၢ်သိၣ်လိသၢဝီတဝီမ့ၢ်နီၤ, တၢ်အိၣ်ဖှိၣ်သၢဝီတဝီဝံၤ အလံာ်ပာ်ဖျါထီၣ်တၢ်ဆၢတဲာ်, အလံာ်ပာ်ဖျါထီၣ်န့ၣ် တၢ်ဂ့ၢ်တၢ်ကျိၤအိၣ်သၢထံၣ်မ့ၢ်နီၤ, တၢ်ဂ့ၢ်တၢ်ကျိၤမတၤသ့ၣ်တဖၣ်လဲၣ်န့ၣ် ယထံၣ်ဝဲ page ခါ ယဃုလၢကညီကျိာ်ဒီးဃုတဘၣ်မ့ၢ် ဒီပုၢ်ဒီဝဲၢ်နီၤ, ကွဲးဝဲလၢပယီၤကျိာ်လီၤအဃိဒီး ယကဖးပၠးဒီပုၢ်ဒီဝဲၢ်ကယီကယီ, ဒီးယကရှဲပၠးကယီကယီ, မ့ၢ်လီၤတိၤလီၤကၢ် မ့ၢ်လီၤဖှ့ၣ်လီၤဖျုးဒီး ယဃ့ကညးဒီပုၢ်ဒီဝဲၢ်မ့ၢ်နီၤ, ပကကနၣ်သကိး, ဒီးဒီပုၢ်ဒီဝဲၢ်သ့ၣ်တဖၣ်ကဆိကမိၣ်က့ၤဝဲလၢအဂ့ၢ်လံလဲၣ်မ့ၢ်နီၤ. ပကလဲၤဝဲတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ် ကွဲးလီၤဝဲဒၣ်မုၢ်နံၤမုၢ်သီဒ်န့ၣ် အဝဲဒၣ်ကွဲးလီၤဝဲလၢတနံၤညါအံၤ ကွဲးလီၤဝဲလၢလါ October, လါ November, လါ November အဝဲကွဲးလၢ 5 သီနံၤ sorry မ့ၢ်နီၤ, လါ November 5 သီ 2023 အနံၣ် တၢ်ကစီၣ်ခိၣ်တီန့ၣ်ဒ်အံၤမ့ၢ်နီၤ, တဲဝဲဒၣ်မ့ၢ်နီၤ, DKBA အကျိုးပြု ကရင်တပ်မတော် မ့ၢ်နီၤ, ခီပညီ DKBA ကညီမၤဘျုးသုးမုၢ်ဒိၣ်တကပၤ လၢအဝဲ ပကတဲလၢ ဘူးစတံ ထီခိၣ်ရိၣ်မဲခဲအံၤန့ၣ်မ့ၢ်နီၤ, အဝဲန့ၣ် လၢအဝဲသ့ၣ်အတၢ်ကလဲၤမၤလၤကပီၤဝဲဒၣ် အဝဲကီၢ်စဲၣ်မုၢ်နံၤနီၤ, ခီပညီန့ၣ် မၤဝဲဒၣ်ပဝဲလၢပယီၤပာ်ပနီၣ်န့ၢ်ဝဲဒၣ်ပကညီကီၢ်စဲၣ်မုၢ်နံၤတခါန့ၣ်မ့ၢ်နီၤ, တၢ်ကမၤလၤပယီၤပဒိၣ်ပယီၤမၤလၤကပီၤဝဲတခါန့ၣ် အါတက့ၢ်ပှၤမၤလၤကပီၤဒၣ်ဖဲန့ၣ် အိၣ်ဝဲဒၣ် ပှၤလၢမၤဝဲထွဲဘၣ်ဃးသးဒီးပယီၤပဒိၣ်စုဒုၣ်စုတီၤဖီလာ်ဒ်သိး ပှၤလၢက့ၤယိးကဒါဘီလၢပဒိၣ်ပပှၢ်ဒ် မါည့မီၣ်သ့ၣ်တၢ်တဖၣ်န့ၣ် အါတက့ၢ်မၤဝဲ လဲၤမၤလၤကပီၤဝဲဒ်န့ၣ် ဒီးကညီကီၢ်စဲၣ်အခိၣ်အနၢ်ဖဲန့ၣ်တဂၤခံဂၤဒ်န့ၣ်, ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် တဲဝဲဒၣ်ဖဲတၢ်ကမၤလၤကပီၤဝဲဒၣ် ကညီကီၢ်စဲၣ်မုၢ်နံၤန့ၣ် ကဘၣ်ဝဲဒၣ်လၢလါ November 7 သီခဲကၢ အနံၤန့ၣ် ကပှဲၤထီၣ်ဝဲဒၣ် 68 ဝီတဝီလၢမီၤစိရိၤတၢ်ပာ်ပနီၣ်ဝဲန့ၣ်မ့ၢ်နီၤ. သနာ်က့ဝဲပကညီကီၢ်ဒီး တကထီတခီန့ၣ် ဘၣ်ယၤတၢ်ပၢၢ်ဆၢဒ်န့ၣ် ဒိးတၢ်ပၢၢ်ဆၢနံၣ် 70 ဘျဲၣ်လံဒီးနီၤ, ကညီကီၢ်စဲၣ်ကအိၣ်ဖဲ 68 နံၣ်တသ့ဘၣ်မ့ၢ်နီၤ. တၢ်ဂၤန့ၣ် မီၤစိရိၤပာ်ပနီၣ်ဝဲလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ, တၢ်ဂ့ၢ်လၢကဲထီၣ်သးအံၤ တဲဝဲဒၣ် DKBA အဝဲဒၣ်ကညီမၤဘျုးသုးမုၢ်ဒိၣ်တဖုအံၤ အသိလ့ၣ်လၢအလဲၤဝဲဒၣ် တၢ်မၤလၤကပီၤ တၢ်ကမၤလၤကပီၤဝဲဒၣ် ကညီကီၢ်စဲၣ်မုၢ်နံၤ ဖဲတချုးတုၤဒံး ဖဲလါ November 4 သီအနံၤခါန့ၣ် ဖဲအဝဲသ့ၣ်လဲၤဒီး အဝဲဟးက့ၤကဒါဆၢကတီၢ်အခါနီၤ, တၢ်ကဲထီၣ်သးအဝဲသ့ၣ်လၢဘၣ်တၢ်ခးအဝဲသ့ၣ်သိလ့ၣ်န့ၣ်လီၤ. တၢ်ဂ့ၢ်တၢ်ပိာ်ထွဲန့ၣ် ကဲထီၣ်သးဒ်အံၤ တဲဝဲဒၣ်မ့ၢ်နီၤ, လါ November 4 သီ 2023 ဂီၤခီဂီၤဆၢကတီၢ် DKBA လၢအမ့ၢ်ဝဲ ကညီမၤဘျုးသုးမုၢ်ဒိၣ်တကပၤမ့ၢ်နီၤ, အဝဲ အသုးနီၣ်ဂံၢ် အကအိၣ်ဝဲဒၣ် 150 ဂၤဃၣ်ဃၣ်, ဒီးအဝဲသ့ၣ်သိလ့ၣ် 16 ခိၣ် ပိာ်လိာ်အခံ လၢကလဲၤမၤလၤကပီၤဝဲဒၣ်ကညီကီၢ်စဲၣ်မုၢ်နံၤ ဖဲဝ့ၢ်ဖၣ်အါန့ၣ်လီၤ. ဖဲအဝဲသ့ၣ်လဲၤတုၤဝဲဒၣ်ဖဲ ကိးဝဲဒၣ်လၢ ကၠဲးနီၤ တူၢ်အခါန့ၣ် ဖဲန့ၣ်အခါသုးမီၤစိရိၤ ပှၤလၢသုးမီၤစိရိၤစုဒုၣ်စုတီၤဖီလာ် ပှၤလၢအကဲဝဲ ကညီကီၢ်စဲၣ်အခိၣ်န့ၣ် အဝဲဝ့ၢ်ကညီကီၢ်စဲၣ်ဝ့ၢ်ဖၣ်အါအခိၣ်န့ၣ် အဝဲစဲးဃီၤ phone လၢအဝဲသ့ၣ်အအိၣ် ဒီးစဲးဃီၤ phone ဒီး အဝဲ စဲးဃီၤ phone ပှၤလၢအဖီၣ် phone န့ၣ် မ့ၢ်ဝဲဒၣ်သုးခိၣ်စါအီၤ, သုးခိၣ်စါအီၤန့ၣ် သိလ့ၣ်န့ၣ် လဲၤလၢမဲာ်ညါ တဲဝဲဒၣ်ဒ်န့ၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်အခါန့ၣ် အဝဲခီဖျိလၢတၢ်ဟ့ၣ်ဝဲတၢ်ခွဲးလၢ သိလ့ၣ်န့ၣ် ကလဲၤနုာ်လီၤဆူဝ့ၢ်ဖၣ်အါန့ၣ် ကသ့ဝဲဒၣ်ထဲသၢခိၣ်ဧိၤလီၤ. ဒီးမ့မ့ၢ်သိလ့ၣ်လၢအဂၤသ့ၣ်တဖၣ်န့ၣ် တၢ်ကဘၣ်ပာ်ပတုာ်အီၤဖဲကီးတရံးအဝ့ၢ်တၢ်ဂ့ၢ်ဝဲန့ၣ်မ့ၢ်နီၤ. တၢ်ဂ့ၢ်ခါန့ၣ်စ့ၢ်ကီး သုကနၢ်ဟူလၢသုးခိၣ်စံဝါကစၢ်ကလုၢ်တဲဝဲလၢ KIC တၢ်ကစီၣ်အိၣ်စ့ၢ်ကီးလီၤမ့ၢ်နီၤ. ဒီးဖဲန့ၣ်အဆၢကတီၢ်အခါ ခီဖျိလၢတၢ်လဲၤဒ်အံၤဒီး အဝဲ ဖဲန့ၣ် ပကတဲမးတၢ်ကတိၤလၢအဖုၣ်န့ၣ် သုးခိၣ်စါအီၤဒီးသုးခိၣ်ရွှေဝါန့ၣ် ဆၢတဲာ်ဝဲဒၣ်လၢတလဲၤလၢၤဘၣ်မ့ၢ်နီၤ, ဆၢတဲာ်တလဲၤလၢၤဘၣ် ကဟးက့ၤကဒါဝဲ. ဒီးဖဲလၢအဝဲသ့ၣ်ဟးက့ၤကဒါအဆၢကတီၢ်အခါန့ၣ် အဝဲသ့ၣ်ဟဲက့ၤတုၤဝဲဒၣ်ဖဲတဲဝဲဒၣ်လၢတီနီၣ်ထံလီၤဆူ ဒီးတၢ်လီၢ်တခါစ့ၢ်ကီးလၢကိးဝဲဒၣ်လၢအမ့ၢ်ဝဲဒၣ်နီၤ တၢ်လီၢ်တခါလၢ မ့ၢ်စ့ၢ်ကီးဝဲဒၣ်တၢ်လီၢ်လၢကိးဝဲဒၣ်လၢ အဝဲဒၣ် ယံၤကူကၤမ့ၢ်နီၤ ကိးဝဲဒၣ်လၢ ဖဲယံၤကူကၤတၢ်လီၢ်တတီၤန့ၣ် ဝ့ထူယံၤကူကၤစ့ၢ်ကီးန့ၣ် ဘၣ်တၢ်ခးဝဲသ့ၣ်ဖဲန့ၣ်ခံထံၣ်စ့ၢ်ကီးမ့ၢ်နီၤ ဘၣ်ဆၣ်သနာ်က့ ခီဖျိလၢအဝဲဒၣ် တၢ် phone န့ၣ်ဟဲကဒါ phone ဟဲကဒါလၢပှၤမၢအဝဲသ့ၣ်လဲၤကဒီးမ့ၢ်နီၤ ဘၣ်ဆၣ်သနာ်က့ ခီဖျိတၢ်ကဲထီၣ်သးလၢတၢ်ခးကဲထီၣ်သးကအံၤအဃိန့ၣ် အဝဲသ့ၣ်တလဲၤဝဲဒၣ်လၢၤဘၣ် ဟးက့ၤဝဲလီၤ. ဘၣ်ဃးတၢ်ဂ့ၢ်အံၤနီၤ လၢတၢ်ကလဲၤမၤလၤကပီၤကညီကီၢ်စဲၣ်အမုၢ်နံၤအံၤန့ၣ် DKBA သုးခိၣ်စီၤစ့ဝါစံးဝဲနီၤ ခီဖျိ ဘိးစတံအတၢ်နဲၣ်လီၤအဃိမ့ၢ်နီၤ ခီဖျိလၢ DKBA သုးခိၣ်ကျၢၢ် တကပၤန့ၣ် မ့ၢ်ဘိးစတံအတၢ်နဲၣ်လီၤ ဘၣ်ဃးဒီးကီၢ်စဲၣ်မုၢ်နံၤအံၤ ဒီးအဝဲသ့ၣ်တလဲၤမၤလၤကပီၤဝဲဘၣ်န့ၣ် အိၣ်ဝဲဒၣ်သၢဘျီလွံၢ်ဘျီလံ မ့ၢ်နီၤ သၢနံၣ်လွံၢ်နံၣ်အတီၢ်ပူၤလံမ့ၢ်နီၤ တလဲၤဝဲဘၣ်. ဘၣ်ဆၣ်သနာ်က့လၢအပူၤကွံာ်တနံၣ်န့ၣ် ဘၣ်တၢ်နဲၣ်လီၤစ့ၢ်ကီး ဘၣ်တၢ်နဲၣ်လီၤသုးခိၣ်စ့ဝါကလဲၤ သုးခိၣ်စ့ဝါဂ့ၢ်လိာ်ဝဲဒၣ် ဒီးတနံၣ်ညါစ့ၢ်ကီး ခီဖျိလၢခိၣ်နၢ်တၢ်နဲၣ်လီၤဘျီဒီး အဝဲဆၢတဲာ်သးလၢအဝဲကလဲၤဒ်န့ၣ်မ့ၢ်နီၤ ကလဲၤပျးကွၢ်ဝဲဒၣ်ဒ်န့ၣ် ဘၣ်ဆၣ်သနာ်က့ တၢ်ဂ့ၢ်လၢလဲၤဝဲဒၣ်အံၤ တၢ်ကဲထီၣ်သးဒီးအဝဲသ့ၣ်ဒ်န့ၣ်အဃိနီၤ ဘၣ်ဆၣ်ခီဖျိလၢတၢ်နဲၣ်လီၤ အဝဲဂ့ၢ်လိာ်ဝဲအဘျီအဃိဒီးအဝဲလဲၤဝဲမ့ၢ်နီၤ ခီဖျိတၢ်ဃ့ ခီဖျိလၢ အဝဲဖဲသ့ၣ်အဝဲသ့ၣ်လဲၤအခါန့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်လဲၤအခါန့ၣ် အဝဲသ့ၣ်ဒုးသ့ၣ်ညါဝဲဒၣ်ဘၣ်ဃးပှၤဘၣ်မူဘၣ်ဒါ သက်ဆိုင်ရာသ့ၣ်တဖၣ်မ့ၢ်နီၤ ခီပညီဒီး ပကနၢ်ပၢၢ်လီၤမ့ၢ်နီၤ တၢ်လၢ Asia ကျဲမုၢ်ခိၣ်န့ၣ် ပှၤဖီၣ်စုကဝဲၤအိၣ်ဝဲဖုလဲၣ်ဒီးပှၤကနၢ်ပၢၢ် ဒီးပှၤဟ့ၣ် ဟ့ၣ်ပလီၢ် ဟ့ၣ်သ့ၣ်ညါဆိဝဲလၢကလဲၤဝဲ လၢအဝဲသ့ၣ်ဟးက့ၤထီၣ်ကဒါတပၤအီၤဒ်န့ၣ် ခီဖျိတဒုးသ့ၣ်ညါဆိဝဲဘၣ်ဒီး တၢ်ကဲထီၣ်သးဒီးအဝဲသ့ၣ်ဒ်အံၤမ့ၢ်နီၤ တဲဝဲဒ်န့ၣ် တၢ်ကဲထီၣ်သးဒီးအဝဲသ့ၣ် ဒီးဖဲပှၤခးကါဒီး ပှၤခးဆၢကတီၢ်န့ၣ်ဒုး တၢ်လီၢ်ဟီၣ်ကဝီၤဖဲဝဲတၢ်ခးဝဲဒၣ်ဖဲတီနီၣ်ထံလီၤဆူ တၢ်လီၢ်ဟီၣ်ကဝီၤဖဲဝဲန့ၣ် ပသ့ၣ်ညါဝဲဒၣ်လၢ အဝဲ KNLA ဒီးမီၤစိရိၤတၢ်ဘၣ်ဂံာ်ဂူာ်အိၣ်ဝဲထီဘိ တကးဒံးဘၣ်အမဲာ်ညါန့ၣ် အဝဲ PDF ဒီး အဝဲ KNLA ပာ်ဖှိၣ်တၢ်ဘၣ်ဂံာ်ဂူာ်တၢ်ခးသးဒီး BGF မ့ၢ်ဂ့ၤ တၢ်ခးသးဒီး မီၤစိရိၤသုးမ့ၢ်ဂ့ၤ အိၣ်ဖဲန့ၣ်ထီဘိလီၤမ့ၢ်နီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အီၤဒ်န့ၣ် အဝဲပှၤခးဝဲသိလ့ၣ်န့ၣ် ဘၣ်ဝဲဒၣ်အီၤဒ်န့ၣ် ဘၣ်ဝဲဒၣ်သုးခိၣ်စါဝါကါန့ၣ်ခံထံၣ်, ဘၣ်ဆၣ်သနာ်က့ ပှၤဘၣ်ဒိဘၣ်ထံးပှၤသံဒုတအိၣ်ဘၣ်, ဒီးခီဖျိလၢသိလ့ၣ်သ့ၣ်တဖၣ်ဘၣ်တၢ်ခးအဃိတၢ်စဲးခးဝဲလီၤ. ဒီးမ့မ့ၢ်လၢ DKBA တပၤတၢ်ကလုၢ်တၢ်နဲၣ်လီၤတန့ၢ်လၢတဘၣ်ခးဆၢဝဲဘၣ်ဒီး အဝဲသ့ၣ်တခးဝဲဘၣ်မ့ၢ်နီၤ, တခးဆၢတၢ်ဘၣ်. ဖဲန့ၣ်အခါန့ၣ် တဲလၢတၢ်ကတိၤလၢအဖုၣ်န့ၣ် တဲဝဲဒၣ်ဒ်အံၤ, သုးခိၣ်စ့ဝါဟဲက့ၤတုၤလီၤဝဲဖဲဝ့ၢ် ဟဲက့ၤတုၤဝဲဒၣ်ဖဲ အဝဲမၠၣ်ဝံၤဒံးဝ့ၢ်န့ၣ် ဒီးအဝဲလဲၤနုာ်လီၤဝဲဆူတၢ်မၤလွံၢ်လွံၢ်အသုးကလၢၤတၢ်လီၢ်, ဒီးလဲၤထံၣ်လိာ်သးဒီးတၢ်မၤလွံၢ်လွံၢ်အသုးခိၣ်ဖဲဖဲန့ၣ်ဒီး အဝဲတၢ်မၤလွံၢ်လွံၢ်အသုးခိၣ်န့ၣ် တဲအဝဲသ့ၣ်လၢ တၢ်ကဲထီၣ်သးဒီးသုလၢသုတၢ်လဲၤတၢ်က့ၤအဖီခိၣ်ဒ်အံၤန့ၣ် ဝံသးစူၤဘၣ်ဖုးဘၣ်မ့ၢ်နီၤ. ဘၣ်ဆၣ်သနာ်က့သုးခိၣ်စ့ဝါတတဲအီၤတၢ်နီတမံၤဘၣ်, တဲအီၤထဲတဘီပူၤလီၤ တဲဝဲဒၣ် တၢ်တဲထံလီၤ နကျိချံအါဒီးနခးပာ်စၢၤသုနီၤ, တၢ်တဲအီၤထဲန့ၣ်ဝံၤဒီး အဝဲသ့ၣ်တတဲ မီၤစိရိၤန့ၣ်တဲဝဲတထံလီၤမ့ၢ်နီၤ. လၢမီၤစိရိၤတဲလၢ အဝဲဃ့ကညးအဝဲသ့ၣ်လၢ တၢ်ကဲထီၣ်သးဒ်အံၤဒ်နုၤဒီးဝံသးစူၤ, သနာ်က့တဲထွဲဝဲဒၣ်တထံလၢ နကျိချံအါဒီး လၢနစုပူၤနကျိချံအါဒီးနခးပာ်စၢၤသုနီၤ, တၢ်တဲအီၤယဲန့ၣ်လီၤ. ဝံၤလီၤဒုဒီး အဝဲသုးခိၣ်စ့ဝါဒီးပှၤသ့ၣ်တဖၣ်န့ၣ် ဟဲက့ၤထီၣ်က့ၤလၢတၢ်လီၢ်တၢ်ကျဲန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤဝဲသုမ့ၢ်နုာ်လီၤဖး ယဆိကမိၣ်လၢ KIC အဖံးန့ၣ်ကွဲးလီၤဝဲလၢပယီၤကျိာ်ဒ် ကအိၣ်စ့ၢ်ကီးဒ်အံၤလီၤ. တၢ်လၢဖံးတၢ်ကစီၣ်ဒိၣ်ဘၣ်န့ၣ် အဝဲသ့ၣ် ရှဲစၢၤလိာ်သးလီၤမ့ၢ်နီၤ. ယထံၣ်န့ၣ် ဆိကမိၣ်န့ၣ် သုထံၣ်န့ၣ်ကွဲးလီၤဝဲဒ်အံၤလီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်အဝဲကွဲးဝဲတုၤန့ၣ်လီၤမ့ၢ်နီၤ. ဒီးဘၣ်ဃးလၢတၢ်ဂ့ၢ်ဝဲအံၤစ့ၢ်ကီး သုးခိၣ်စ့ဝါဒီး အဝဲတတဲအါတၢ်နီတမံၤဘၣ်, တဲဝဲဒၣ်လၢခီဖျိလၢတၢ်လဲၤတၢ်က့ၤအဖီခိၣ် တၢ်ဟဲက့ၤဒီးတၢ်ကဲထီၣ်သးလီၤ. လၢမတၤတဂၤခးမတၤတဂၤခးအီၤဒ်န့ၣ် အဝဲပှၤတသ့ၣ်ညါလီၤတံၢ်နီတဖုဘၣ်မ့ၢ်နီၤ. မ့ၢ်မတၤတဂၤဖုလၢခးဝဲလဲၣ်န့ၣ် သနာ်က့န့ၣ် လၢယဲတဂၤယတၢ်ဆိကမိၣ်န့ၣ် ပမ့ၢ်က့ၤကွၢ်ကဒါကယီကယီန့ၣ် တၢ်အစၢဖျါလီၤမ့ၢ်နီၤ. ဖဲနကလဲၤလီၤဖဲဖဲန့ၣ်ဒုး တုၤလၢမီၤစိရိၤသုးတပျဲလဲၤနုာ်လီၤဘၣ်, ပျဲလဲၤလဲၤနုာ်လီၤဒၣ်ထဲသၢဖုလီၤ ခါသၢခိၣ်လီၤဒုး ပယီၤဒီးမီၤစိရိၤဒီးအပျံၤဝဲဘၣ်တၢ်လီၤတံၢ်လံမ့ၢ်နီၤ. တၢ်ကပၢၤအီၤဒ်သိးလၢ မြောက်ပိုင်း အဘၣ်ကိၢ်ဘၣ်ဂီၤဝဲဒ်န့ၣ်မ့ၢ်နီၤ. အဃိန့ၣ် လၢပမ့ၢ်ကွၢ်လၢ အရှေ့တောင်ပိုင်း တပၤန့ၣ် ပှၤဖီၣ်စုကဝဲၤလၢအဒိၣ်တၢ်န့ၣ်အိၣ်သၢဒူၣ်လီၤ. အိၣ်ဝဲဒၣ် အဝဲကညီတဖု, အဝဲပကညီတဖုန့ၣ်အိၣ်ဒီဒူၣ်, ကနဲကညီတဖုန့ၣ်အိၣ်ဒီဒူၣ်ဒီထၢလံ, ကညီတဖု ဒီးအဝဲဒၣ်ကရံၣ်နံၤ, ဒီးပသ့ၣ်ညါစ့ၢ်ကီးဝဲဒၣ်ဒီးအဝဲတလၢၤမ့ၢ်နီၤ. ပမ့ၢ်ကွၢ်လၢ မြောက်ပိုင်း တပၤဒုးဒီဒူၣ်မ့ၢ်နီၤ, မြောက်ပိုင်း တပၤန့ၣ် ဒ်သိးမ့ၢ် ရှမ်း မွန် အဝဲ ရှမ်း မွန် TNLA ဧါ မ့ၢ်အဝဲ ပလၤဝါ အဝဲဝၤကိးကၣ်ယဲန့ၣ်အါမ့ၢ်နီၤ, လၢကညီကီၢ်တပၤန့ၣ် အဒိၣ်ကတၢၢ်န့ၣ်အိၣ်သၢဖုလီၤ. လၢမုၢ်ထီၣ်လံၤထံးလံတပၤန့ၣ် အဝဲတၢ်သၢဖုအံၤန့ၣ် အဝဲအကျါဒုးမးန့ၣ် အဃိန့ၣ် လၢပမ့ၢ်က့ၤကွၢ်ဒီးလၢသုးခိၣ်စါအီၤ သုးခိၣ်စါအီၤ ယၤစူၤဝ့ၤအီၤဒီး ပမ့ၢ်က့ၤကွၢ်ဖဲလၢ 2010 တၢ်အိၣ်သးအဖီခိၣ်န့ၣ်ဒီး အဝဲတၢ်ဘၣ်ဂ့ၢ်ဂုာ်တ့ၢ်ဒီးမီၤစိရိၤဒီးအိၣ်ယံၤ, ဒီးပမ့ၢ်က့ၤကွၢ်တထံၣ် ခဲအံၤဒီး လၢ KNLA တကပၤတၢ်ဟူးတၢ်ဂဲၤ လၢကီးတရံးတပၤဒီး သုးခိၣ်အဝဲကၠီၤသဲၣ်ဟူးဂဲၤ, အဃိန့ၣ် လၢအပူၤကွံာ်န့ၣ် သုးခိၣ်ကၠီၤသဲ သုးခိၣ်စါအီၤမ့ၢ်ဧါ ဒီးပၣ်ဃုာ်ဒီးသုးခိၣ်ဘိပံၣ် တဲတၢ်ဒိ ပတဲတၢ်ဘၣ်လၢအပူၤကွံာ်န့ၣ်မ့ၢ်နီၤ. ပှၤသ့ၣ်တဖၣ်န့ၣ် အိၣ်ဖဲလၢဝၤရၣ်အပူၤယါန့ၣ် အီၤဒီး မီၤစိရိၤဒီး ခးမၤဝဲဒၣ်တၢ်အိၣ်သးတဂ့ၤဘၣ်. နပျဲတွဲလီၤဖုးတဘျီဃီ 150 ဟဲလီၤရီၤရီၤရီၤ ပယီၤနာ်က့တၢ်ယါန့ၣ် လံၣ်မးဂ့ၤကတၢၢ် ပျံၤဝဲဂ့ၤကတၢၢ်မ့ၢ်တၢ်ယါန့ၣ် မ့ၢ်တပျၢၤဖုးနၤ အဝဲဘၣ်ယိၣ်ဝဲယါန့ၣ်မ့ၢ်နီၤ တၢ်လၢမီၤစိရိၤန့ၣ်သ့ၣ်ညါလီၤ. အဃိန့ၣ် အဝဲမ့ၢ်သ့မ့ၢ်ဘၣ်န့ၣ် တဘၣ်သးမၢဝဲလဲၤကၠီၤစုကဝဲၤဘၣ်ပိၢ်စၢ်မ့ၢ်နီၤ. လၢဟဲလၢပှၤအိၣ်ဒီး uniform ဒုးလါလါဖိလီၤပှၤဒူၣ်န့ၣ် သနာ်က့န့ၣ် အဘ့ၣ်လါ အသးတလါဘၣ် တၢ်လၢပယီၤန့ၣ်မ့ၢ်နီၤ အဘ့ၣ်လါသးဂီၤပှၤဒူၣ်န့ၣ်မ့ၢ်နီၤ အသးဂီၤဒိၣ်မး သးဂီၤန့ၣ်သ့ၣ်ညါတဲလီၤမ့ၢ်နီၤ. အဃိန့ၣ် လၢသုးခိၣ်ရွှ့ဝါနာ်က့ တၢ်လဲၤဝဲဘျီဝဲအံၤ ပမ့ၢ်က့ၤကွၢ်တကပၤဒီး သနာ်က့ဒီး မ့ၢ်တၢ်လၢတၢ်နဲၣ်လီၤဖီခိၣ် တမ့ၢ်လၢအနီၢ်ကစၢ်ကဘၣ်သးလဲၤဘၣ် တဲဒၣ်ဖိစၢ်န့ၣ် ခီဖျိလၢမူဒါဖီခိၣ်တလဲၤဝဲ. ပမ့ၢ်က့ၤကွၢ်ဒ်အံၤတပၤစ့ၢ်ကီးဒ်န့ၣ် အဝဲ တပာ်ဒ့ၣ်ပာ်ကမၣ်ဝဲဒၣ်လၢပှၤနီတဖုဘၣ် ဘၣ်ဆၣ်သနာ်က့န့ၣ် လၢအတၢ်စံးတၢ်ကတိၤန့ၣ် ပခးမၤဘၣ်လီၤမ့ၢ်နီၤ. လၢတၢ်လၢပှၤနာ်တသ့အီၤန့ၣ် မ့ၢ်နာ်လၢမီၤစိရိၤလီၤမ့ၢ်နီၤ. တၢ်လၢမီၤစိရိၤတဖုန့ၣ် နာ်န့ၢ်အီၤတသ့ဘၣ်မ့ၢ်နီၤ. အဃိတတးန့ၣ်ဒီး အဝဲဟဲက့ၤနုာ်လီၤကွဲးဝဲလၢတၢ်ဂ့ၢ်ကတၢၢ်လီၢ်ခံကတၢၢ်န့ၣ် ကွဲးဝဲဒၣ်ဒ်အံၤမ့ၢ်နီၤ. အဝဲဟဲက့ၤဝဲမ့ၢ်ရၤမတံဝ့ၢ်လၢလဲၤနုာ်လီၤဝဲတၢ်မၤလွံၢ်လွံၢ် သုးတၢ်လီၤထံၣ်လိာ်သးတၢ်မၤလွံၢ်လွံၢ်အခိၣ်ဒီးတဲဝဲလိၤလိၤလီၤမ့ၢ်နီၤ. တၢ်မၤလွံၢ်လွံၢ်အခိၣ်ဒီးတဲအီၤလၢတၢ်ကဲထီၣ်သးဒီးသုယဲဝံသးစူၤကါတကါဘၣ်မ့ၢ်နီၤ. ဘၣ်ဆၣ်သနာ်က့တဲဝဲလၢ တၢ်ကတဲဆၢဂ့ၤအီၤလၢနကျိချံအါတခါဘၣ်စၢၤသုယါန့ၣ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤန့ၣ် အဝဲ ကတၢၢ်ဖဲလီၤ ဒီပုၢ်ဒီဝဲၢ်နီၤ ပခးမၤဘၣ်လီၤမ့ၢ်နီၤ. သနာ်က့တၢ်ကစီၣ်ဒီး ပှၤအါဂၤတနီၤတဲဝဲဒၣ်လၢ ကီၢ်သူလ့ၤခး, တနီၤနီၤတဲလၢသုးက့နွံခး, တနီၤနီၤတဲလၢ PDF ခး, တနီၤနီၤတဲလၢ KNLA ခး, တနီၤနီၤတဲဝဲလၢ ကဒဲဒဲခး, ဘၣ်ဆၣ်သနာ်က့ ပမ့ၢ်က့ၤကွၢ်က့ၤလၢပှၤလၢအတူၢ်ဘၣ်တၢ်လၢတၢ်မဲာ်ညါလၢလဲၤတၢ်ခီဖျိဘၣ်တၢ်သ့ၣ်တဖၣ်န့ၣ်, ဒီးအကစၢ်ဒၣ်ဝဲန့ၣ် ပာ်ဖျါထီၣ်က့ၤဝဲဒၣ်တၢ်ကတိၤသ့ၣ်တဖၣ်ဒ်န့ၣ်နီၤ အဝဲတပာ်ဒ့ၣ်ပာ်ကမၣ်ဝဲပှၤနီတဖုလၢကခးဘၣ်. ဘၣ်ဆၣ်သနာ်က့န့ၣ် လၢအတၢ်စံးတၢ်ကတိၤန့ၣ် ပတယာ်ဘၣ်လီၤမ့ၢ်နီၤ. အဝဲမတၤတဂၤလၢခးတၢ်လဲၣ်န့ၣ်ဒီး အမျးကယၤအါဖဲလဲၣ်ဒီး ပှၤတယာ်ဘၣ်လီၤမ့ၢ်နီၤ. အဝဲန့ၣ် တၢ်ပှၤလဲၤတၢ်ပှၤသ့ၣ်ညါထွဲတၢ်ဒီးမီၤစိရိၤ, ပှၤဟ့ၣ်တၢ်ခွဲးဘၣ်ဒီးမီၤစိရိၤ, ဟဲက့ၤဒီးမီၤစိရိၤအဃိန့ၣ်ဒီး အဝဲပခးမၤပတယာ်ဘၣ်စ့ၢ်ကီးလီၤမ့ၢ်နီၤ. အဃိန့ၣ် ပကလဲၤကဒီးလၢတၢ်ကစီၣ်ခံပတီၢ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံပတီၢ်တပတီၢ်န့ၣ် အဝဲတၢ်ဂ့ၢ်ခါဒ်ကဲထီၣ်သးလၢလါ November 4 သီလံမ့ၢ်နီၤ, 2023 နံၣ်, အဝဲန့ၣ်မ့ၢ်ဝဲဒၣ်မ့ၢ်နီၤ. ဒီးတၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢအဝဲဒၣ်သးစၢ်ဖိသၢဂၤလၢအယီၢ်ဘၣ်မ့ၣ်ပိၢ် လၢပသ့ၣ်ညါဝဲဒၣ်လၢအဝဲဒၣ် မတၤလဲၣ်, ယီၢ်ဘၣ်မ့ၣ်ပိၢ်လၢ သုးက့တၢတၢ်ပၢဟီၣ်ကဝီၤဖဲန့ၣ်မ့ၢ်နီၤ. OK နီၤ, ဒီးလံာ်တက့ၢ်ဒီးယကွဲးဝံၤလဲၤဖဲလဲၣ်နီၤ. OK အိၣ်လၢလၢ sorry, ဟ့ၣ်မ့ၢ်ဝဲလၢတၢ်ခါအံၤမ့ၢ်ဧါ, တၢ်ကဲထီၣ်သးန့ၣ် ဖဲမုၢ်မီၤကလါထီၣ် 5 သီလဲၣ်နီၤ. OK မ့ၢ်လၢလၢဒီပုၢ်ဒီဝဲၢ်နီၤ. OK တၢ်ဂ့ၢ်တၢ်ကျိၤလၢအကဲထီၣ်အသးဒ်အံၤမ့ၢ်နီၤ. အဝဲဒၣ် ဖဲလါ November, အဝဲလါ November 11 သီ, လါ November 5 သီ 2023 အနံၣ်မ့ၢ်နီၤ. အဝဲ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူသထူကီၢ်ရ့ၣ်မ့ၢ်နီၤ. KNU ဒူသထူကီၢ်ရ့ၣ်လၢအမ့ၢ်ဝဲဒၣ်သထူကီၢ်ဆၣ်နီၤ, KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤသဝီဖိသးစၢ်ဖိသၢဂၤ ယီၢ်ဘၣ်ဝဲဒၣ်မ့ၣ်ပိၢ်ဒီးသံဝဲဒၣ်န့ၣ်လီၤ တဲဝဲဒၣ်. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ November 5 သီ 2023 ဂီၤခီ 4 နၣ်ရံၣ်အဆၢကတီၢ် သထူကီၢ်ဆၣ်နီၤ လၢအမ့ၢ်ဝဲဒၣ်ကိး က့မိဆိနီၤ, က့မိဆိသဝီ မုၢ်ထီၣ်တကပၤန့ၣ် တဲဝဲဒၣ် ပှၤသဝီဖိသၢဂၤလဲၤကူးနီၣ် လဲၤကူးဝဲဒၣ်ကျီၢ်ဆၣ်အခါန့ၣ် တဲဝဲဒၣ် အဝဲယီၢ်ဘၣ်ဝဲဒၣ်ဟီၣ်လာ်မ့ၣ်ပိၢ်ဒီး အဝဲသ့ၣ်သံဝဲဒၣ်တဘျီဃီလီၤ. ဆိကမိၣ်ဒီးကဘၣ်လၢတိုက်ပွဲနီၤ. မ့မ့ၢ်လၢ နင်းမိုင်း ဒီး မ့မ့ၢ် နင်းမိုင်း ဒီး ကဘၣ်မ့ၢ်လၢ ကားနင်းမိုင်း လီၤနီၤ. မ့မ့ၢ်လၢ ချည်နင်းမိုင်း ယိယိဒီး နသၢဂၤဒီးတသံတသံဃီဒီးတအိၣ်ဘၣ်. ဒီးမ့မ့ၢ် နင်းမိုင်း လၢအဝဲပှၤဒိးလၢကါအဂီၢ်မ့ၢ်ဂ့ၤ, မ့တမ့ၢ်ဘၣ် တိုက်ပွဲ ဒီးသံသ့, အဝဲန့ၣ်ဒ်ပတဲသ့မ့ၢ်နီၤ. မ့မ့ၢ်လၢဘိလၢဆဲးလီၤယါဒီး အါတက့ၢ်လၢကဘၣ်တဂၤ တဂၤ အဝဲ ဒီးတဲတသ့ဘၣ်နီၤ, မတော်တဆ တမ့ၢ်ဖျိးဘၣ်လၢကီၢ်ယူၢ်ဖိန့ၣ်ဒီးသံသ့စ့ၢ်ကီးလီၤမ့ၢ်နီၤ. ဘၣ်ဆၣ်သနာ်က့ဒီး အဝဲတၢ်ဂ့ၢ်ဝဲဒီး ဆိကမိၣ်ကဘၣ် တိုက်ပွဲ လီၤ. ယခးမၤဒ်လီၤမ့ၢ် တၢ်န့ၣ်ကွဲးဝဲဒီးကွဲးဝဲဒၣ်လၢမ့ၣ်ပိၢ်လၢဟီၣ်လာ် လၢပှၤယီၢ်ဝဲဒ်လီၤမ့ၢ် တဲဝဲဒ်န့ၣ်. ဒီးပှၤသဝီဖိလၢအယီၢ်ဘၣ်မ့ၣ်ပိၢ်သၢဂၤအမံၤမ့ၢ်ဝဲဒၣ် ပှၤလၢအသးအဝဲမံၤမ့ၢ်ဝဲဒၣ်အကျါတဂၤန့ၣ် တဲဝဲဒၣ်မ့ၢ်နီၤ, အမံၤဝဲလၢ မောင်ဝင်းသိုက်ထွန်း မ့ၢ်နီၤ. မောင်ဝင်းသိုက်ထွန်း အဝဲအိၣ်ဒၣ်ထဲ 13 နံၣ်လီၤ. ဒီးအဝဲအသကိးခံဂၤလၢ အဝဲသ့ၣ်ခဲလၢာ်သၢဂၤမ့ၢ်နီၤ, ဒီးသကိးခံဂၤ ဘၣ်ဒီးမ့ၣ်ပိၢ်ဒီးသံဝဲလီၤ. ပှၤကမျၢၢ်တဖၣ်စံးဝဲဒၣ် ပှၤသးစၢ်ဖိလၢအယီၢ်ဘၣ်မ့ၣ်ပိၢ်သၢဂၤအံၤ မ့ၢ်စ့ၢ်ကီးပှၤဒီမုၣ်ဒီတခွါလိာ်သးလီၤ. ဒီးအဝဲသ့ၣ်ဒီမုၣ်ဒီတခွါသၢဂၤအံၤန့ၣ် ပှၤလၢအညါပှၢ်ကတၢၢ်တဂၤန့ၣ် မ့ၢ်ဝဲဒၣ် မောင်ဝင်းသိုက်ထွန်း လီၤ. အိၣ် 13 နံၣ်မး ညါဒိၣ်ကတၢၢ်လီၤ. ဒီးအဝဲတဖၣ်တကဘၣ် 12 နံၣ်, အဝဲ 11 နံၣ်ထဲလီၤသ့နီၤ. အဝဲသ့ၣ်ကွဲလီၤသးသၢဂၤ လၢကလဲၤကူးန့ၢ်ဝဲဒၣ်ကျီၢ်ဆၣ်နီၤ, ကလဲၤကူးဝဲဒၣ်နီၣ်လၢအဝဲစံာ်ပျီပူၤ, ဖဲအဝဲသ့ၣ်လဲၤဝဲလၢစံာ်ပျီပူၤ လဲၤဝဲအဆၢကတီၢ်န့ၣ် ယီၢ်ဘၣ်ဝဲဒၣ်မ့ၣ်ပိၢ်ဒီး မ့ၣ်ပိၢ်ပိၢ်ဖးထီၣ်ဒီး အဝဲသ့ၣ်သံဝဲဒၣ်သၢဂၤလၢာ်န့ၣ်လီၤ. အဝဲသ့ၣ်သံပှၤသၢဂၤလၢအသံဝဲဒၣ်အံၤန့ၣ် ပှၤသၢဂၤအံၤန့ၣ် အဝဲမီၤစိရိၤအပှၤဘၣ်မူဘၣ်ဒါသ့ၣ်တဖၣ် ဟဲထၢန့ၢ်ဝဲအကၠိၣ်ဒီးက့ၤစိာ်ဝဲဒၣ်ဆူ အဝဲဒၣ် ကိးဝဲဒၣ်လၢ အဝဲသ့စ့းနီၤ, အဝဲကိးဒၣ်သ့စ့းနီၤ, ကိးသ့စ့းဖဲ အဝဲသုးမီၤစိရိၤအတၢ်ဆါဟံၣ်ဖဲန့ၣ် ဒီးခီပညီအိၣ်ဝဲဒၣ်ဖဲ သထိကီၢ်ဆၣ်ပူၤလီၤမ့ၢ်နီၤ. ဒီးဖဲန့ၣ်ဝံၤ ဖဲလါနိၣ်ဝ့ဘၢၣ် 6 သီအနံၤန့ၣ် မၢဝဲဒၣ်အဘူးအတံၢ်အမိၢ်ပၢ်တဖၣ်လဲၤဟံးန့ၢ်က့ၤပှၤကၠိၣ်ဒီး ဘၣ်တၢ်ကူၣ်ကုၢ်ထီၣ်ခူၣ်ထီၣ်ဘၣ်ခူၣ်ထီၣ်က့ၤဝဲသ့ၣ်န့ၣ်လီၤ. တၢ်ကူၣ်ကုၢ်ထီၣ်က့ၤဝဲသ့ၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဒၣ်စးထီၣ်ဖဲကီၢ်ပယီၤ သုးမီၤစိရိၤတဖုဟံးထီၣ်က့ၤတၢ်စိတၢ်ကမီၤဖဲ 2021 ဝဲၤလီၢ်ခံန့ၣ်မ့ၢ်နီၤ. ပသ့ၣ်ညါဘၣ်ဝဲဒၣ်လၢ 2020 နီၤ ဝဲၤလီၢ်ခံန့ၣ် ဘၣ်ဃးလၢ အဝဲသထိကီၢ်ဆၣ်လၢ ဒူသထူၣ်ကီၢ်ရ့ၣ်လၢသုးက့တၢတပၤန့ၣ် ဖဲတၢ်လီၢ်ဟီၣ်ကဝီၤလၢက့မူဆီသဝီအံၤန့ၣ် မ့ၢ်ဒၣ်တၢ်ယီၢ်ဘၣ်မ့ၣ်ပိၢ်အဆိကတၢၢ်တဘျီလၢတၢ်ကဲထီၣ်သးအံၤအဃိန့ၣ် ဒူဖိသဝီဖိသ့ၣ်တဖၣ်န့ၣ် မ့ၢ်တၢ်လီၤဘၣ်ယိၣ်လၢအဝဲသ့ၣ်ဂီၢ်အိၣ်ဝဲဒၣ်ဒိၣ်ထီၣ်, ဒီးတၢ်လီၢ်ဟီၣ်ကဝီၤလၢတၢ်ကဲထီၣ်သးဒီးသဝီဖိဖဲအံၤန့ၣ် မ့ၢ်ဝဲဒၣ် KNLA, PDF ဒီးသုးမီၤစိရိၤသ့ၣ်တဖၣ် အသုးဂံၢ်ဘါသ့ၣ်တဖၣ် ဟူးဂဲၤဝဲဟီၣ်ကဝီၤစ့ၢ်ကီးန့ၣ်လီၤ. ကွဲးဝဲဒၣ်ဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒီးတၢ်ကစီၣ်လၢအလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. အလီၢ်ခံကတၢၢ်တခါအံၤန့ၣ် အဝဲပကလဲၤဝဲလၢ KNU ကွဲးဖျါထီၣ်ဝဲလံာ်လဲၢ်တၢ်ဂ့ၢ်တၢ်ကျိၤ ဒီး အဝဲယဃုကွၢ်လၢကညီကျိာ်န့ၣ် မ့ၢ်ဘၣ်ယၤကအိၣ်တအိၣ်ဒီးယဃုတဘၣ်ဘၣ်. ယထံၣ်ဝဲဒၣ်လၢပယီၤကျိာ်လီၤမ့ၢ်နီၤ. အဃိတၢ်ဒီးဝံသးစူၤ သနာ်က့ယကဖးပၠးဒီပုၢ်ဒီဝဲၢ်ကယီကယီဒီးကတဲပၠး ဒီးတၢ်တခါအံၤန့ၣ် ဒီပုၢ်ဒီဝဲၢ်အါဂၤစ့ၢ်ကီးဟဲသံကွၢ်ယၤစ့ၢ်ကီးလီၤမ့ၢ်နီၤ. အဲၣ်ဒိးသ့ၣ်ညါဝဲဒီးယဲစ့ၢ်ကီးယကတဲပၠး ဒ်တၢ်ကစီၣ်တၢ်ကွဲးအသိးလီၤမ့ၢ်နီၤ. ဒီးမ့ၢ်ဝံၤဒီးသုကစၢ်ဆိကမိၣ်က့ၤတယာ်က့ၤမ့ၢ်နီၤ. ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤခိၣ်တီန့ၣ် တီၢ်လီၤဝဲဒီး KNU logo နီၤ, KNU logo, Karen National Union မ့ၢ်နီၤ, KNU ကရင်အမျိုးသားအစည်းအရုံး ဗဟိုဌာနချုပ် ကီၢ်သူလ့ၤ ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး ကီၢ်သူလ့ၤနီၤ, အဝဲ ကညီဒီကလုာ်စၢဖှိၣ်ကရၢဝဲၤလီၢ်ခိၣ်သ့ၣ်နီၤ, ဒီးအဝဲဒၣ် မ့ၢ်ဝဲန့ၣ် အဝဲကီၢ်သူလ့ၤနီၤ ကွဲးဒ်န့ၣ် နီၣ်ဂံၢ်တၢ အဝဲမုၢ်နံၤမုၢ်သီန့ၣ် ကွဲး သတင်းထုတ်ပြန်ချက် အဝဲ 5/2023 မ့ၢ်နီၤ, တၢ်ထုးထီၣ်လံာ်လဲၢ် အမုၢ်နံၤမ့ၢ်ဝဲဒၣ် 5/2023, မုၢ်နံၤလၢတၢ်ပာ်ဖျါန့ၣ်မ့ၢ်ဝဲဒၣ် 2023 ခုနှစ် နိုဝင်ဘာလ 6 ရက်နေ့, 2023 လါနိၣ်ဝ့ဘၢၣ် 6 သီအနံၤ, တၢတထံၣ်န့ၣ် ကွဲးလီၤဝဲဒ်အံၤ, KNU ကရင်အမျိုးသားအစည်းအရုံး၏ 17 ကြိမ်မြောက် ကွန်ကရစ်အပြီး ဗဟိုအလုပ်အမှုဆောင်ကော်မတီ တတိယအစည်းအဝေးကို 2023 ခုနှစ် နိုဝင်ဘာလ 3 ရက်ထိ 5 ရက်နေ့များတွင် အောင်မြင်စွာ ကျင်းပပြီးစီးခဲ့ပါသည်. အခီပညီန့ၣ် တၢထံၣ်န့ၣ် KNU ကညီဒီကလုာ်စၢဖှိၣ်ကရၢ မၤဝဲဒၣ် 17 ဝီတဝီ တၢ်ဃုထၢ Congress ဝံၤဝဲဂ့ၤဂ့ၤဝံၤအလီၢ်ခံ လၢလီၢ်ခၢၣ်သးအ committee သ့ၣ်တဖၣ် committee သ့ၣ်တဖၣ်နီၤ မၤဝဲဒၣ်တၢ်အိၣ်ဖှိၣ်သၢဘျီတဘျီ ဖဲ 2023 နံၣ် လါနိၣ်ဝ့ဘၢၣ် 5 သီဒီး 3 သီဒီး 5 သီ, sorry, 3 သီဒီး 5 သီန့ၣ် မၤဝဲဒၣ်ဝံၤကဲထီၣ်ဝဲဒၣ်ဂ့ၤဂ့ၤန့ၣ်လီၤ. နီၣ်ဂံၢ်ခံ တဲဝဲဒၣ် နီၣ်ဂံၢ်ခံန့ၣ်ကွဲးနံၣ်ဘၣ်န့ၣ်မ့ၢ်နီၤ, 2023 ခုနှစ် ဩဂုတ်လ 10 ရက်နေ့အတွင်း ကျင်းပပြုလုပ်သည့် First 100 Day KNU in New Year မ့ၢ်နီၤ, သတင်းစာရှင်းလင်းပွဲတွင် ထုတ်ဖော်ပြောကြားခဲ့သည့် ကီၢ်သူလ့ၤ Federal Unit ရည်မှန်းချက်များအား အကောင်အထည်ဖော်ဆောင်ရေးနှင့် ပတ်သက်သည် နိုင်ငံရေး၊ အုပ်ချုပ်ရေး၊ လုံခြုံရေးနှင့် အဖွဲ့အစည်းအတွင်း ပြုပြင်ပြောင်းလဲမှုလုပ်ငန်းများ မူဝါဒများအား သက်ဆိုင်ရာကော်မတီနှင့် ဥက္ကဋ္ဌအသီးသီးက စတင်အကောင်အထည်ဖော်နိုင်ရေးအတွက် အတည်ပြုဆုံးဖြတ်ခဲ့ပါသည်. ဖဲလၢ 2023 နီၤ, ကွဲးခံထံၣ်တထံၣ်န့ၣ် ဖဲလၢ 2023 အဝဲလါအီကူးအသီ 10 အနံၤန့ၣ်နီၤ, တၢ်မၤဝဲဒၣ် အဝဲခီပညီန့ၣ် Congress တၢ်ဃုထၢဝံၤ 100 day နီၤ, အဝဲဒၣ်တၢ်မၤဝဲဒၣ် အဝဲနံၤအသီ 100 ဘၣ်ဃးလၢ လံာ်ဘိးဘၣ်ပာ်ဖျါထီၣ်တၢ်ဘှါရှဲန့ၣ်နီၤ, လံာ်ဘိးဘၣ်ပာ်ဖျါထီၣ်တၢ်ဘှါရှဲနီၤ, အဝဲန့ၣ် သတင်းစာရှင်းလင်းပွဲမ့ၢ်နီၤ, တၢ်ပာ်ဖျါထီၣ်ဝံၤန့ၣ်နီၤ ကီၢ်သူလ့ၤ ဒ်သိး federal units, ကီၢ်သူလ့ၤ federal units အတၢ်တိာ်ပာ်အကျဲမ့ၢ်ဂ့ၤ, အဝဲ ကံၢ်အစီနီၤ, တၢ်ကစဲးဖီၣ်ဂၢၢ်အီၤ ကန့ၢ်အဂီၢ် ထံရူၢ်ကီၢ်သဲး ပၢပြးသနူ တၢ်ဘံၣ်တၢ်ဘၢ ဒီးတၢ်ဘၣ်ထွဲကရၢကရိအဂၤခဲလၢာ် တၢ်လၢကဘၣ်ဘှီဘၣ်က့ၤမ့ၢ်ဂ့ၤ, တၢ်ဖံးတၢ်မၤလၢကဘၣ်ဘှီဘၣ်က့ၤမ့ၢ်ဂ့ၤ, ဒီးတၢ်သိၣ်တၢ်သီ လၢတၢ်ပာ်လီၤသ့ၣ်တဖၣ်လၢတၢ်ကဘၣ်ဘှီဘၣ်မ့ၢ်ဂ့ၤ, တၢ်ဘၣ်ထွဲဘၣ်ဃး committee ခိၣ်နၢ်ဒီး အဝဲခိၣ်နၢ်ဒိၣ်ထီသ့ၣ်တဖၣ်န့ၣ် အဝဲသ့ၣ်စးထီၣ်မၤဝဲရဲၣ်ကျဲၤဝဲ အဝဲသ့ၣ်စးထီၣ်ဟူးဂဲၤဝဲဒီးပာ်ဂၢၢ်ပာ်ကျၢၤဒီးရဲၣ်ကျဲၤဝဲတပတီၢ်ဘၣ်တပတီၢ်န့ၣ်လီၤ. ဒီးလၢအဖီလာ်ကတၢၢ်တခါန့ၣ် ကွဲးဝဲဒၣ်ဒ်အံၤ, နီၣ်ဂံၢ်သၢထံၣ်ထံၣ်ကနၣ်မ့ၢ်ထံနီၤ, အဝဲဒၣ် 19 ရက် 7 လ 2022 ရက်တွင် စီၤနၢၤဒါမြမှာ လက်မှတ်ရေးထိုး ထုတ်ပြန်ဖွဲ့စည်းသည့် ကော်သူးလေ Army ကော်သူးလေ သုးမုၢ်ဒိၣ်သည် KNU ကရင်အမျိုးသားအစည်းအရုံး ကရင်အမျိုးသားလွတ်မြောက်ရေးတပ်မတော် KNLA တို့နှင့် လုံးဝမပတ်သက်ကြောင်းကို 2022 ခုနှစ် ဇူလိုင်လ 20 ရက်နေ့တွင် ထုတ်ပြန်ခဲ့ပြီးဖြစ်သည်။ ထို့ကြောင့် KNU ၏ ရပ်တည်ချက်ကို ပါဝင်သူများအားလုံး သိရှိရေးနှင့် ပါဝင်ပတ်သက်မှု မရှိစေရေးအတွက် သက်ဆိုင်ရာအဖွဲ့အစည်းများအား ဆက်သွယ်အသိပေးသွားရန်ကိုလည်း ဆုံးဖြတ်ခဲ့ပါသည်။ ဖဲလၢ အဝဲဒၣ်လါယူၤလံ 19 သီ 2023 အနံၤန့ၣ် စီၤနၢၤဒါမြ ထုးထီၣ်ပာ်ဖျါထီၣ်ဝဲဒၣ်လၢဆဲးလီၤစုပနီၣ်လၢဒုးအိၣ်ထီၣ်ဝဲဒၣ် ကီၢ်သူလ့ၤ Army ကီၢ်သူလ့ၤသုးမုၢ်ဒိၣ်အံၤန့ၣ် လၢ KNU ကညီဒီကလုာ်စၢဖှိၣ်ကရၢ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အဝဲသ့ၣ်တဘၣ်ထွဲဘၣ်ဃးဝဲနီတစဲးဘၣ် တဲဝဲဒၣ်. ဖဲ 2022 နံၣ် ဇူလိုင်လါ လါယူၤလံအသီ 20 န့ၣ် အဝဲသ့ၣ်ထုးထီၣ်ပာ်ဖျါဝဲတဲာ်တဲာ်ဖျုးဖျုးစ့ၢ်ကီးလီၤ. လၢတၢ်ဂ့ၢ်ဝဲန့ၣ်အဃိ KNU အတၢ်ပာ်လီၤ တၢ်ပာ်လီၤကျဲ ပါဝင်သူများ ပှၤလၢဘၣ်ထွဲဘၣ်ဃးမ့ၢ်ဂ့ၤ အားလုံးသိရှိရန် ပှၤလၢကသ့ၣ်ညါထွဲတၢ်ဂ့ၢ်ဝဲအံၤ ပှၤလၢဘၣ်ထွဲတၢ်ဂ့ၢ်ဝဲအံၤ လၢအဝဲဒၣ် တဘၣ်ထွဲဘၣ်ဃး ဒီးတၢ်ဂ့ၢ် ပှၤတၢ်ကရၢကရိဝဲန့ၣ်ဘၣ်အဂီၢ်န့ၣ် သက်ဆိုင်ရာအဖွဲ့အစည်းများအား ဒီးကဆဲးကျိးဘၣ်ဃးလၢပှၤမူဘၣ်ဒါသ့ၣ်တဖၣ်န့ၣ် မ်ပဟ့ၣ်ပလီၢ်ဒီးဒုးသ့ၣ်ညါအဝဲသ့ၣ်ခဲလၢာ် အဝဲခဲလၢာ်ဒီးဆၢတဲာ်န့ၣ်လီၤ. ကွဲးဝဲဒၣ်ဒ်န့ၣ်လီၤ. အဝဲန့ၣ်သုကကွၢ်ဖဲ KNU page န့ၣ် ထုးထီၣ်ဝဲဒၣ်မုၢ်နံၤတနံၤညါလီၤ ဖးလီၤဝဲဒၣ် ဖဲန့ၣ်နီၤ လၢလီၢ်ခံကတၢၢ်န့ၣ် ကွဲးလီၤဝဲဒ်လဲၣ်န့ၣ် လၢလီၢ်ခံကတၢၢ်န့ၣ် sorry မး ဒီပုၢ်ဒီဝဲၢ်နီၤ ဗဟိုအလုပ်အမှုဆောင်ကော်မတီ KNU ကရင်အမျိုးသားအစည်းအရုံး ဗဟို ကွဲးလီၤဝဲဒၣ် အဝဲမ့ၢ်ဝဲဒၣ်လီၢ်ခၢၣ်သး အဝဲကဘံတံၣ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး ကွဲးဒ်န့ၣ် ဆက်သွယ်ရန် နဘၣ်ဆဲးကျိးန့ၣ် တဲဝဲဒၣ် 6698687938 668 288 996 အ phone နီၣ်ဂံၢ်န့ၣ်အိၣ်ဖဲန့ၣ်. အဃိန့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်န့ၣ် ဒီပုၢ်ဒီဝဲၢ်မးနီၤ အဝဲန့ၣ်ဒီးသုကနၣ်သုတယာ်က့ၤဝံၤလီၤ. အဝဲန့ၣ်ဝဲပမၤတၢ်ကစီၣ်ဖိဒီးပဖးဖျါအီၤဒီးတဲပၠးသုလီၤ. အဝဲန့ၣ်လိၤဒုးန့ၢ်သုတၢ်ဆၢတဲာ်သုတၢ်ဆိကမိၣ်က့ၤအဖီခိၣ်လီၤမးနီၤ. အဃိတၢ်န့ၣ် ဝဲဒၣ်ပမ့ၢ်ကမျၢၢ်လီၤ. အဝဲဒၣ် ပမုၢ်လၢ်တၢ်လၢပှၤလၢကမၤန့ၢ်ပထံပကီၢ်ဒီး ပမုၢ်လၢ်တၢ်လၢအဝဲသ့ၣ်စုပူၤလီၤ. မ့မ့ၢ်တဂၤကရၢတဖုလၢကမၤန့ၢ်ဝဲပှၤန့ၣ် ပကြၢးဆိကမိၣ်ဒီးပတယာ်က့ၤဝံၤလီၤ ဒီပုၢ်ဒီဝဲၢ်မးနီၤ. အဃိတၢ်ဒီးတၢ်ဂ့ၢ်တၢ်ကျိၤတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤ မ့ၢ်ဝဲဒၣ်တၢ်ဂ့ၢ်သၢပတီၢ်လီၤမးနီၤ. အဝဲန့ၣ်မ့ၢ်ဝဲဒၣ်လီၤ. သနာ်က့လၢယဖးဝဲလံာ်ဝဲအံၤ ယကျိးထံဒီးမ့ၢ်တလီတပှဲၤ မ့ၢ်လီၤတူၢ်လီၤတဲာ်မ့ၢ်အိၣ်ဒီးဝံသးစူၤဘၣ်ဒီပုၢ်ဒီဝဲၢ်ကိးဂၤဒဲးမးနီၤ. အဃိန့ၣ် မ့ၢ်တၢ်ဃ့ကညးသုဒီးကိးဂၤဒဲးန့ၣ်လီၤ. ယဃုထၢဝဲလၢကညီကျိာ်န့ၣ် ဘၣ်ယၤမ့ၢ်ဝဲပာ်ထီၣ်ဝဲတပာ်ထီၣ်ဝဲဒီးပထံၣ်ဘၣ်မးနီၤ. သနာ်က့ပထံၣ်လၢပာ်ဖျါထီၣ်လၢပယီၤကျိာ်ဖဲလီၤမးနီၤ. မ့ၢ်နီၢ်နီၢ်ယတထံၣ်စ့ၢ်ကီး ယသကိးအဆၢန့ၣ်လၢမုၢ်ဆါဂၤဒီး အဲၣ်ဒိးသ့ၣ်ညါဝဲဒီးတၢ်ဂ့ၢ်တၢ်ကျိၤဘၣ်ဒီး ယဖးလၢတၢ်မၤလီၢ်ကယီကယီဒီး ယတဲပၠးစ့ၢ်ကီး ဒီးယဟဲက့ၤကွၢ်တဟါညါ message ဟဲဘျုးဖျၢၣ်ညါ အဲၣ်ဒိးတဲယၤဒီပုၢ် brother သုနဖးယွၤလံာ်တခါအံၤမးနီၤ. အဲၣ်ဒိးသ့ၣ်ညါ ပှၤလၢဖးပယီၤဘၣ်သ့ၣ်တဖၣ်ဒီးကနၢ်ပၢၢ်ဝဲလီၤမးနီၤ. အဃိဒီးယထံၣ်လၢပာ်လီၤဝဲဒီးယဖးပၠးဒီပုၢ်ဒီဝဲၢ်လီၤမးနီၤ. Okay တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမး ဒီပုၢ်ဒီဝဲၢ်မးနီၤ. ဂီၤနံၤဟါနၤလၢအဂ့ၤ ကိးဆၢကတီၢ် တၢ်ဘျုးဒီပုၢ်ဒီဝဲၢ်.